ကတ့ပၠးအီၤသု အဝဲဆီညၣ်, ပှၤစံဃါအီၤဆီညၣ်နီၤ, ယဲအီၤဒုးယမၤဒီးအဝဲဒၣ် အသူၣ်အသး ဒီးအကထီနီၤ, နမ့ၢ်တအဲၣ်ဒိးမၤဘၣ်သ့ၣ်န့ၣ်လီၤ, နမၤထဲအညၣ်သ့ၣ်န့ၣ်လီၤ. ယဲယမၤဝဲဒၣ်အညၣ်, ဘျီဒီးအကထီ, အသူၣ်, အသး, ဘျီတၢ်နၢမူလၢပလိၣ်ဘၣ်သ့ၣ်တဖၣ်န့ၣ် မ့ၢ်ဝဲအဝဲဒၣ်တၢ်ခဲကဲ ယကိးလၢပှၤကညီတဘၣ် ကဲ mix, ဘျီဒီးအဝဲ ပသၢဘိ နးနးဘ့ၣ်, ဘျီလၢပကအီၣ်ထီၣ်ဃုာ်ဒီးအဝဲဒၣ်တၢ်သိၣ်တခါန့ၣ် ဒ်သး, ဘျီဒီးတကီၢ်သး, စဘၣ်ဘီတံၢ် တၢ်ဟဲန့ၣ်အီၤဒုးတလိၣ်ဘၣ်ကွၢ်လၢတဂၤကစၢ်အီၣ်ဘဲလီၤ, တမ့ၢ်အရ့ဒိၣ်ဘၣ်. မ့မ့ၢ်လၢပလိၣ်ဘၣ်လၢ အဝဲဒၣ် တၢ်ဆၢထံအီၤဒုးယမၤဝဲဒၣ် အဝဲဒၣ် သံစီ, ဘျီဒီးအဝဲဒၣ်ဆိမိၣ်, မိၢ်ဟဲသး တၢ်ခါကဲ ကဲဘုသးမး, ဘုသးပှၤခွဲးနၢမူလီၤ နဖၢလီၤဝဲဒၣ် အဝဲနကစၢ်မၤန့ၢ်သ့လီၤ နပှ့ၤသ့သ့လီၤ, နမၤလီၤလၢတၢ်သိၣ်ကါအဝဲနၢမူမး. ခဲအံၤန့ၣ် ယထီၣ်ဆိဝဲဒၣ်အဝဲဒၣ် ယဆီကထီတခါအံၤ ယကမၤမံထီၣ်တဘျီဃီဒီးအသးမး, မ့မ့ၢ်အသူၣ်တခါ ယကဖၢလီၤလၢလီၢ်ခံမး, အဝဲနမ့ၢ်ဖၢလီၤဆိအီၤဒုး အထံလာ်န့ၣ် ဖျါဘၣ်အၢဒိၣ်တလၢမး, ယမ့ၢ်ခွဲးထီၣ်မး ယက ဖၢလီၤက့ၤလၢခဲက နမၤမံထီၣ် နတၢ်ဆၢကတီၢ်န့ၣ် နကတီၢ်ဆိအယဲၢ်တၢ်လၢ နလိၣ်ဘၣ်လၢနကဖၢလီၤလၢတၢ်သိၣ်ကျါသ့ၣ်တဖၣ်န့ၣ် နဆှီလီၤဘၣ်ကဲ တခါတခါတခါ နဖီဒၣ်န့ၣ် ပှၤတနီၤဒုးကဖီဝဲ အမျိုးမျိုးလီၤမး, ပှၤဖီဒၣ်အါဂၤအမံၤလီၤမး, နဖီဒၣ်သ့ၣ်တလိၣ်လီၤအလီၤသးဘၣ်, နီၢ်မ့ၢ်ဘဲန့ၣ်ဝံၤလီၤ, တလိၣ်လၢ အကျိၤအကျဲဘၣ်ယံၤဘၣ်, နီၢ်မ့ၢ်ဘဲန့ၣ် ကဲဝဲအကျိၤအကျဲဘၣ်လံ, တလိၣ်ဘၣ်. အဝဲတၢ်တခါမံလံနီၤ ယကခွဲးထီၣ်က့ၤအီၤလီၤ. နဘၣ်ဖီဖဲမံလီၤမး မ့ၢ်မံတလၢ အဝဲ အတဘဲယံၤဘၣ်, နအဲၣ်ဒိးသန့ၤထီၣ်သးလၢပှၤအီၣ်တၢ်လီၤမး, ယဲယအီၣ်အမံတလၢတဘဲအီၤမး အီၣ်ဖဲပှၤတဲဝဲအမံတုၤလီၤမး, ယခွဲးထီၣ်တၢ်ခဲဝံၤလီၤဒ်န့ၣ် ယကဖၢလီၤက့ၤဝဲဒၣ်ယဆီသူတခါန့ၣ်, တၢ်တခါအံၤဟီဒုး ပကဘၣ်ဆှီလီၤပာ်စၢၤမး ဝဲဒၣ်အသူနီၤအံၤ, ဖၢလီၤဝဲဒၣ်အသူ အသူမ့ၢ်မံလီၤဒ်န့ၣ် ပကမၤမံလၢန့ၣ်ခါ, သုကွၢ်သုမ့ၢ်လီၤဘၣ်သုဒီး သုကွၢ်လိ သုမၤအီၤဒ်သိးယၤသ့လီၤ, မ့ၢ်တလီၤအီၣ်ဘၣ်ဒီး တလိၣ်ဘၣ်. ဘူးဘူးဖိနီၤ လၢကဘၣ်လိာ်သးဒီးညၣ်, တၢ်ခါအံၤအသူၣ်, အကထီဒီး အဝဲဒၣ်အသး, သုမ့ၢ်တအဲၣ်ဒိးအကထီအသးသ့ၣ် နမၤထဲအညၣ်န့ၣ်လီၤမး, ယဲယအီၣ်ဘဲဒီးအကထီဒီးအသး, ဒီးသူၣ်တခါတစဲးတခါတစဲး, တၢ်ခါအံၤနီၤ ယကမၤလီၤသိတစဲး စဲးဖိလီၤ, န့ၣ်လီၤ ယဲယမၤသိတစဲးလီၤ ယကမၤနၢမူထီၣ်ဝဲဒၣ် ပသဲသးဟဲတစဲး, တလိၣ်မၤအီၤတုၤလၢအဝဲအကဲဒ်သိးလၢပှၤကၠီၤဃ့ထီၣ်ဆံးကဲးဘၣ်, မၤနၢမူထီၣ်တစဲးလီၤ ဖၢလီၤဆီညၣ်ဝံၤလီၤ. တ့ၢ်ဂၤညါလီၤနီၤ. ဆီညၣ်ခါသုကစၢ်ယဲၢ်န့ၢ်သ့န့ၣ်လီၤ, လဲၤပှ့ၤလၢဆဲးအိၣ်သ့န့ၣ်လီၤ, ယဲယလဲၤပှ့ၤလၢဆဲးအိၣ်မး. အကဲဆီသူခါမံလံလီၤ ယခွဲးဒီးယၤ ယခွဲးယၤ ယကသ့ဃၢၤဒီးထံတစဲးမး, ဆီသူခါမၤသးယဖၢလီၤလၢတၢ်လီၢ်ခံလီၤဒ်အဝဲ ဒ်သိး အဘၣ်အဘၣ်သ့လၢတၢ်ထံခါလီၤ ယကသ့ဃၢၤဝံၤအီၤ ကဲ ဆီညၣ်ခဲအမံလံနီၤ, ဆီညၣ်န့ၣ် တလိၣ်ညါပမၤတုၤလၢအဃ့ထီထၣ်ဘၣ်မး, ဖဲမ့ၢ်မံန့ၣ်ဘၣ်လီၤ. ဘျီဒုး ယကဖၢလီၤဖဲဖဲအံၤ ဖၢလီၤဖဲ အသူအထီကျါ ခဲခဲ ယကဖၢလီၤဝဲဒၣ် အဝဲဒၣ် သံစီ သံစီတလိၣ်ဃီၤ တလိၣ်မၤနီတမံၤဘၣ်, အိၣ်လီၤနကစၢ်မၤ, တမ့ၢ်ပှၤဖီတၢ်လၢတၢ်အီၣ်ဆဲးဘၣ်မး, နမၤလီၤဒီးနဆဲးကွၢ် နတၢ်မ့ၢ်ဘဲဒီးနအီၣ်ကွၢ်ဒီးဝံၤလီၤ, တလိၣ်မၤလၢ ထူစပူ ဝါစပူဘၣ်. လီၤယဲယမၤ ယဲယစဲးဆိကမိၣ်မး, သုမ့ၢ်တအီၣ်ဘၣ်ဆိကမိၣ်ဘၣ်န့ၣ် တလိၣ်ဖၢနုာ်ဘၣ်မး, ယဲယစဲးဆိကမိၣ်မး. ဆိကမိၣ်န့ၣ် ပှၤတဲလၢတဂ့ၤလၢတၢ်အိၣ်ဆူၣ်အိၣ်ချ့အဂီၢ်ဘၣ်. တၢ်လၢတဂ့ၤဘၣ်တခါန့ၣ် ယမၤမုာ်ကတၢၢ်လီၤ, ယအီၣ်ဘဲကတၢၢ်လီၤ. မ့ၢ်တပှၢ်တနီၤ နမ့ၢ်အဲၣ်ဒိးသူလၢအဝဲ ဆီဖိကမူၣ်ခါန့ၣ်သ့န့ၣ်လီၤ. ဒိးသန့ၤထီၣ်သးလၢနကစၢ်လီၤမး, မ်မ့ၢ်တၢ်နၢမူသ့ၣ်ဟီဒီး ယကဖၢလီၤလၢ ခဲက အဝဲဒၣ် တစဲးမး ဒ်သိးလၢအဝဲ မ့ၢ်ခုၣ်လီၤတစဲးဖိလီၤ ယကဖၢလီၤယတၢ်နၢမူလီၤန့ၣ်, ယမ့ၢ်ဖၢလီၤဆိခဲဟီဒီး အဝဲကိၢ်ကိၢ်ယါန့ၣ်လီၤ ယတၢ်ဘျ့းလီၤဒ်သိးလၢပှၤဖီဝဲမး, ယတအဲၣ်ဒိးသးယကန့ၣ်မး. သုစံးဃါလၢသုစံးသ့န့ၣ်လီၤ တလိၣ်ဘၣ် သုကစၢ်အီၣ်လီၤ တမ့ၢ်တၢ်အီၣ်လၢ ယဲယကမၤအါထီၣ်မူဟဲသးတစဲးန့ၣ်, နအီၣ်ကွၢ်မ့ၢ်ဘၣ်ခဲလၢာ်လီၤ နဖၢလီၤတၢ်တခါတခါန့ၣ်လီၤ တလိၣ်နမၤ, လိၣ်လၢသုကစၢ်လီၤမး တလိၣ်လၢမၤပိာ်ပှၤထံခဲလၢာ်ဘၣ်မး ကွၢ်ဒိးသန့ၤထီၣ်သးလၢသုကစၢ်အီၣ်လီၤ. ပှၤတ့အီၣ်တၢ်လၢဟံၣ်လီၤမး တမ့ၢ်ပှၤတ့အီၣ်တၢ်လၢ တၢ်အီၣ်ဆဲးဘၣ်အဃိသတးန့ၣ် တၢ်ဆံးနာ်က့ အဝဲကွၢ်လၢသုစဲးလီၤမး, သုမ့ၢ်စဲးအဆံးဒီး မၤအဆံး မ့ၢ်တစဲးအဆံးဘၣ်ဒီး တဆံးတလၢဘၣ်ဒီး တလိၣ်အဒိးသန့ၤထီၣ်သးလၢသုကစၢ်အံၤလီၤ. ယကဖၢလီၤဝဲဒၣ် အဝဲဒၣ် ဘုသၣ်ပှၤဃၢၤဝဲအကမူၣ်တခါမး, သုမ့ၢ်အဲၣ်ဒိးအီၣ်န့ၣ် နမ့ၢ်တအဲၣ်ဒိးဘၣ်ဟီဒီး တလိၣ်နဖၢလီၤဘၣ်န့ၣ်, ဒိးသန့ၤထီၣ်သးလၢနကစၢ်အံၤလီၤ. ပသၢဂီၤသး, ပသၢဘိ, နၤနၤဘ့ၣ်, လီၤဒီးမ့ၢ်, မ့ၢ်ခါနမ့ၢ်ဒိးဒိးနၤနဖၢလီၤန့ၣ်လီၤ, တၢ်ဒိးတၢ်လၢ်ကျဲသ့နာ်က့, သုကစၢ်တၢ်ဃုထၢလီၤ သုအီၣ်မ့ၢ်တဘဲဒီး တလိၣ်ဖၢလီၤဘၣ်န့ၣ် အအံၤကဲထီၣ်လံတၢ်သိၣ်တခွးအံၤ, လီၤပကဘၣ် နီၣ်သ့အကလုာ်ကလုာ်လီၤ, တၢ်သိၣ်တခွးအံၤ, နီၣ်ဒီးမ့ၢ်သ့ နီၣ်ဒီးအဝဲ နီၣ်ဒီးမ့ၢ်သ့ နီၣ်အီၣ်ဒီး ပအံသ့, ဘျီဒီးပှၤလၢအအီၣ်တၢ်သ့ၣ်တဖၣ်အဂီၢ်နာ်က့, သုအီၣ်ဒီးတၢ်ထံအကလုာ်ကလုာ်သ့လီၤနီၤ. ညၣ်လၢခွါပူၤနီၤ, ဆီညၣ်သိၣ်တခါအံၤ, သုအီၣ်မ့ၢ်ဘဲ သုမၤလိ သုမၤဒီဘါန့ၣ် ဖးအါကံ သုမ့ၢ်ဘူၣ်တၢ်ဘါသးဂ့ၤသ့ၣ်ဂ့ၤ, သုမၤဖးတံၢ်သ့ၣ်ဂ့ၤ, သုမၤသ့လီၤမး ဆီညၣ်တခါအံၤ, အါတက့ၢ်လၢပှၤအီၣ်ဝဲ ဘၣ်ညါ 3 order 4 order ကဘၣ်လၢ တခွးတဆံန့ၣ် အစှၤကတၢၢ်လီၤမး. နာ်က့နီၢ်ဃုာ်ဒီးတၢ်ခဲတဲလီၤ. ဆၢကတီၢ်ဒုးသုမၤလီၤကွၢ်လၢသုသးလီၤနီၤ, ယမၤလီၤဝဲဒၣ်သဘၣ်ဘီတံၢ်, သဘၣ်ဘီတံၢ်ဒုးနီၢ်သံသိဂ့ၤလီၤအဃိ နမ့ၢ်အီၣ်ဒီးတၢ်သ့ၣ်တဖၣ်အံၤ အဝဲဂ့ၤလၢနတၢ်အိၣ်ဆူၣ်အိၣ်ချ့လီၤမး. ဘျီဒ်သး, ဘျီတကိးကၠီၤသးလံၤလံၤ, တၢ်ဒိးတၢ်လၢ်လၢယတပာ်လီၤသ့ၣ်တဖၣ်နာ်က့ သုအီၣ်သ့လီၤ, လၢသုအီၣ်ဘဲလးန့ၣ် သုပာ်လီၤခဲလၢာ်ဖဲန့ၣ်, သုအီၣ်, သုမ့ၢ်ဘူၣ်တၢ်ဘါသးသ့ၣ်ဂ့ၤ, သုမ့ၢ်မၤဖးတံၢ်သ့ၣ် သုမၤလၢဒီဘါဖးဒိၣ်န့ၣ် အဝဲအညီလီၤမးတၢ်ခဲအံၤ. သုအီၣ်မ့ၢ်ဘဲန့ၣ် သု subscribe သ့လီၤနီၤ, video ကဟဲအါထီၣ်ဒံး. အဝဲတၢ်ဖီတခါအံၤ တမ့ၢ်တၢ်ဖီလၢ ပှၤဘၣ်မၤလၢအကျိၤဘၣ်ကျဲဘၣ်ဘၣ်. အီၣ်မ့ၢ်ဘဲန့ၣ် မၤသ့လီၤ, ကွၢ်လိတစဲးတမှဲၤန့ၣ် ကစၢ်မၤအီၣ်မ့ၢ်ဘဲန့ၣ် အဂ့ၤလီၤ အသ့လီၤ. တလိၣ်လၢပမၤလၢအနံၤဘၣ်ကျိၤဘၣ်ကျဲဘၣ်ဘၣ်. တၢ်ဘျုး.